ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. အဝဲမ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယဘၣ်သးဟဲတဲကဒီး ပှၤကညီတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် ဆှၢအီၤလၢကွဲးတ့ၢ်ဝဲဒၣ်တၢ်ဂ့ၢ်ခိၣ်တီလၢအဘၣ်ဃးဒီး တၢ်ဟူထီၣ်ဝဲဒၣ်ပှၤသံအစိၤန့ၣ်လီၤ. ဒီးယတဟဲတဲဘၣ်ပှၤကညီတၢ်စံၣ်စိၤတဲစိၤလၢဆှၢအီၤလၢကွဲးတ့ၢ်ဝဲန့ၣ် တဘျုးနွံနံၣ်လီၤ. ခီဖျိလၢ ယကနၣ်ဝဲဒၣ်တၢ်ကစီၣ် ပှၤဂုၤပှၤဂၤတၢ်ကစီၣ် သရၣ်သမါတၢ်ကစီၣ်လၢထံလီၢ်ကီၢ်ပူၤအါအဃိသတးဒီး တၢ်ကစီၣ်လၢယကတဲန့ၣ် ယတဲတမုာ်လၢၤစ့ၢ်ကီးဘၣ်. ဒီးအဃိသတးဒ်လဲၣ်ဒ်ဂ့ၤန့ၣ် ဒ်ပှၤကညီအတၢ်ကစီၣ် ပှၤကညီ ကနၣ်တ့ၢ်ဝဲ ဒီးဒ်ယဲယသးစဲစ့ၢ်ကီး ပှၤကညီအတၢ်စံၣ်စိၤတဲစိၤအသိးန့ၣ် ယဟဲတဲစ့ၢ်ကီးဝဲဒၣ်န့ၣ်လီၤ. မုာ်ဂ့ၤတမုာ်ဂ့ၤဒီး ယဟဲတဲ ခီဖျိယဝါသနာအိၣ်အဃိသတးဒီး ယဘၣ်သူၣ်ဘၣ်သးပှၤကညီတၢ်စံၣ်စိၤအဃိသတး ယဟဲတဲ ဒီးပှၤအါဂၤမ့ၢ်ဘၣ်သူၣ်ဘၣ်သးဒီးကနၣ်ထွဲစ့ၢ်ကီးသ့စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ဟူထီၣ်ပှၤသံအစိၤန့ၣ် စီၤအီၤလါန့ၣ် အဝဲကွဲးဝဲဒီးစံးဝဲဒၣ်ဒ်လီၤ. စီၤအီၤလါန့ၣ် အဝဲစံးဝဲဒၣ်ဒ် မၤကဒီး တစုန့ၣ် မုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ် အဖိအလံၤ အဝဲစံးဝဲဒၣ် စံးဘၣ်ဝဲ ဖိသ့ၣ်လံၤသ့ၣ်ဧၢ, သုမၤတၢ်နုၤန့ၣ် တမုာ်ဘၣ်သုဘၣ်. ဒီးတၢ်လၢအမုာ်ဘၣ်သုန့ၣ် ယကဟ့ၣ်နဲၣ်သု. ဒီးမုၣ်ကီၤလံၢ်န့ၣ် တုၤအဝဲကတိၤထီၣ်တၢ်ဒ်န့ၣ်ဝံၤဒီး မုၣ်ကီၤလံၢ်န့ၣ် အဝဲမၤဒ်လဲၣ်. မုၣ်ကီၤလံၢ်န့ၣ် ကတိၤထီၣ်တၢ်ဒ်န့ၣ်ဝံၤဒီး မုၣ်ကီၤလံၢ်န့ၣ် အဝဲဂဲၤဆၢထၢၣ်. မုၣ်ကီၤလံၢ်န့ၣ် ဂဲၤဆၢထၢၣ်ဘီန့ၣ် အဝဲ ဒိးသံဝဲဒၣ်အပၢ်, မုၣ်ကီၤလံၢ်န့ၣ် ဒိးသံဝဲဒၣ်အပၢ်ဝံၤဒီး မုၣ်ကီၤလံၢ်န့ၣ် အဝဲလဲၤစိာ်ထီၣ်ဝဲဒၣ်အပၢ်အစိာ်လၢဘျီၣ်ပူၤ, မုၣ်ကီၤလံၢ်န့ၣ် စိာ်ထီၣ်ဝဲဒၣ်အပၢ်အစိာ်လၢဘျီၣ်ပူၤဝံၤဘီန့ၣ် ဖဲန့ၣ်န့ၣ် မုၣ်ကီၤလံၢ်နုာ်န့ၣ် အဝဲကိးဝဲဒၣ်အမုၢ်ဂၤ ကိးဝဲဒၣ်အဖါတံၢ် ကိးဝဲဒၣ်အပုၢ်အဝဲၢ် ကိးဝဲဒၣ်အဘူးအတံၢ်, ဒီးဖဲန့ၣ်န့ၣ် အဘူးအတံၢ်န့ၣ် ဟဲတုၤအိၣ်ဝံၤဒီး ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် မုၣ်ကီၤလံၢ်န့ၣ် အဝဲတ့ထီၣ်န့ၢ်ဝဲဒၣ်လၢအဃၢၤအဃိာ် လၢနံၣ်သီဆ့သီဆ့ကၤသီ ဒီး တ့ထီၣ်န့ၢ်ဝံၤဘီဒီး မုၣ်ကနီၤဖိသၣ်ခွါနုာ်န့ၣ် မၢဝဲဒၣ် အတၢ်လဲၤထီၣ်မၤထါ, ဒီးမုၣ်ကီၤလံၢ်န့ၣ် မၢဝဲဒၣ်မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အတၢ်လဲၤထီၣ်မၤထါဒီး မၢဝဲဒၣ်အတၢ်ဆှၣ်တရံးဝဲဒၣ် အပၢ်အစိာ်န့ၣ်လီၤ. ဒီးဖဲန့ၣ်လၢအဘူးအတံၢ်သ့ၣ်တဖၣ်နုာ်န့ၣ် မုၣ်ကီၤလံၢ်အဘူးအတံၢ်သ့ၣ်တဖၣ်န့ၣ် ဖဲန့ၣ်န့ၣ် မုၣ်ကီၤလံၢ်တဲအီၤလၢ တနီၤန့ၣ် မၢဝဲဒၣ်အဟီၣ်, မုၣ်ကီၤလံၢ်န့ၣ် မၢအဘူးအတံၢ်တနီၤန့ၣ် ဟီၣ်ဘၣ်ဝဲဒၣ်အပၢ်အစိာ်, ဒီးတနီၤနုာ်န့ၣ် စံးဝဲဒၣ်လၢ တနီၤန့ၣ်အဟီၣ်, ဒီးတနီၤန့ၣ်အနံၤ, ဒီးတနီၤန့ၣ် အဝဲမၤလုၢ်အုၣ်ထါ မၤဒ်နုၤ မုၢ်ယီၤဝဲဒီး မုၣ်ကီၤလံၢ်န့ၣ် မၤဝဲဒ်န့ၣ်ဝံၤဒီး ပှၤတမၤပိာ်ထွဲအခံနီတဂၤဘၣ်. ဒီးကယဲၢ်မ့ၢ်မုၣ်ကီၤလံၢ်အဘူးအတံၢ်သ့ၣ်တဖၣ်န့ၣ် အဝဲကနၣ်ဝဲဒၣ်မုၣ်ကီၤလံၢ်အကလုၢ်ဒီး ပှၤလၢအဘါဝဲဒၣ်ကစၢ်ယွၤသ့ၣ်တဖၣ်နုာ်န့ၣ် အဝဲတကနၣ်ဝဲဒၣ်မုၣ်ကီၤလံၢ်အကလုၢ်ဘၣ်. ဒီးဖဲန့ၣ်ဝံၤဘီန့ၣ် မုၣ်ကီၤလံၢ်န့ၣ် အဝဲကူၣ်ထီၣ်ကဒီးဝဲဒၣ်လၢအသီတခါ, မုၣ်ကီၤလံၢ်န့ၣ် အဝဲကူၣ်ထီၣ်ဝဲဒၣ်အသီတခါဒ်လဲၣ်န့ၣ် မုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ်အဘူးအတံၢ်ဒ်အံၤ, အဝဲစံးဘၣ်ဝဲဒၣ်လၢ အအံၤနုၤ မၤဂီၤမၤသူဝဲဒၣ်သုနံၣ်သုဆ့ လၢအဘူးအတံၢ်သ့ၣ်တဖၣ်န့ၣ် အဝဲသံကွၢ်ကဒီးမုၣ်ကီၤလံၢ် ပဘၣ်မၤဂီၤမၤသူပနံၣ်ပဆ့န့ၣ် ပဘၣ်မၤအီၤဒ်လဲၣ်. ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲကတိၤထီၣ်တၢ်ဒီးစံးဝဲဒၣ်, Okay, သုမ့ၢ်တသ့ၣ်ညါဘၣ်န့ၣ် ယကစံးဘၣ်တဲဘၣ်သုဒီး တိၢ်နီၣ်ဖံးဃာ်အီၤ, ဒီးမၤပိာ်ထွဲအီၤ. မုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ် တနီၤန့ၣ် သုကဘၣ်လဲၤခူၣ်ဃိာ်, ဒီးတနီၤန့ၣ် လဲၤဒဲးသညး, ဒီးမုၣ်ကီၤလံၢ်န့ၣ် အဝဲမၢဝဲဒၣ် လၢအတၢ်လဲၤဃုန့ၢ်အတၢ်ဖိတၢ်လံၤ တနီၤတဂၤတမံၤ တနီၤတဂၤတမံၤ, ဒီးဖဲန့ၣ်န့ၣ် အဝဲလဲၤခူၣ်ဝဲဒၣ် ခူၣ်ဃိာ်ဝံၤဒီး ဟဲက့ၤစိာ်န့ၢ်ဝဲဒၣ်လၢမုၣ်ကီၤလံၢ်အအိၣ်ဒီးဟ့ၣ်နဲၣ်ဝဲဒၣ်မုၣ်ကီၤလံၢ်အအံၤနုၤ, ဒီးတနီၤန့ၣ် အဝဲမၤဝဲဒၣ်ဖီဂီၤ, ဒီးတနီၤန့ၣ်မၤဝဲဒၣ်ဖီသူ, ဖီသူဒီးဖီဂီၤဝံၤဘီန့ၣ် တနီၤန့ၣ်ခူၣ်လုၢ်, တနီၤန့ၣ် အဝဲဘုလုၢ်ယၤထါ, တနီၤန့ၣ်ထါတၢ်, ဒီးတနီၤန့ၣ် အူနံၤကံၤ, ဒီးတနီၤန့ၣ် အူဆ့ကံၤ, ဒီးတနီၤန့ၣ် အူဝဲဒၣ်ခိၣ်ပကံၤ, မုၣ်ကီၤလံၢ်န့ၣ် စံးဘၣ်ဝဲဒၣ်အမုၢ်ဂၤအဖါတံၢ်, ဒီးစံးအပုၢ်အဝဲၢ်အတမုၢ်တခွါ, အအံၤန့ၣ် ဂုာ်ကျဲးစၢးမၤအီၤတက့ၢ်. ဒီးဖဲန့ၣ်န့ၣ် အမုၢ်ဂၤအဖါတံၢ်အပုၢ်အဝဲၢ်, ဒီးအတမုၢ်တခွါနုၤန့ၣ် အဝဲသ့ၣ်တဖၣ်န့ၣ် ဂုာ်ကျဲးစၢးမၤဝဲဒၣ်မုၣ်ကီၤလံၢ် ဒ်အတၢ်စံးဘၣ်အီၤအသိး, ဒီးဖဲန့ၣ် မုၣ်ကီၤလံၢ်အဘူးအတံၢ် အပုၢ်အဝဲၢ်အတမုၢ်တခွါနုၤသ့ၣ်တဖၣ်န့ၣ် အဝဲသ့ၣ်န့ၣ် မုၣ်ကီၤလံၢ်န့ၣ် တ့ထီၣ်န့ၢ်ဝဲဒၣ်အဃၢၤအဃိၤ လၢနံၣ်သီဆ့သီ နံၣ်ကံၢ်ဆ့ကံၢ်, ဒီးမုၣ်ကီၤလံၢ်န့ၣ် မၢဝဲဒၣ်အတၢ်လဲၤထီၣ်မၤထါန့ၣ်လီၤ. ဒီးမ့မ့ၢ်လၢ ပှၤလၢအဘါယွၤတဖၣ်နုၤန့ၣ် အဖိအလံၤန့ၣ် ဟဲကွၢ်ကီမုၣ်ကီၤလံၢ် ဟူထီၣ်ဝဲဒၣ် မုၣ်ကီၤလံၢ် ဟူထီၣ်အဘူးအတံၢ်အစိၣ် မုၣ်ကီၤလံၢ်ထံၣ်အီၤဒီး ဖဲန့ၣ်န့ၣ် မုၣ်ကီၤလံၢ်မၢဝဲဒၣ် ပှၤသ့ၣ်တဖၣ်န့ၣ် ကူထီၣ်ဝဲဒၣ်နံၣ်သီဆ့သီ, ဒီးမုၣ်ကီၤလံၢ်န့ၣ် မၢဝဲဒၣ်အတၢ်လဲၤထီၣ်မၤထါ, ဒီးဖဲန့ၣ်န့ၣ် ပှၤမုၣ်ကနီၤဖိသးခွါနုၤန့ၣ် အဝဲ ဒ်မုၣ်ကီၤလံၢ်မၢဝဲအသိးဒီး မုၣ်ကီၤလံၢ်စံးအီၤ, မုၣ်ကီၤလံၢ်န့ၣ် အဝဲစံးဘၣ်အီၤ ပှၤတဖၣ်အံၤနုၤန့ၣ် အအံၤနုၤန့ၣ် လဲၤထီၣ်မၤထါ, ဒီးပှၤသ့ၣ်တဖၣ်န့ၣ် အဝဲလၢတနီၤန့ၣ် လဲၤထီၣ်မၤထါ, ဒီးတနီၤန့ၣ်အိၣ်တ့ၢ်, လၢအအိၣ်တ့ၢ်တနီၤန့ၣ် မုၣ်ကီၤလံၢ်စံးဘၣ်အီၤအအံၤနုၤ လဲၤကိးန့ၢ်ယၤလၢ သုသကိးန့ၣ်တက့ၢ်. ဒီးပှၤတဖၣ်မုၢ်နုၤန့ၣ် အဝဲ ဒ်မုၣ်ကီၤလံၢ်စံးဘၣ်အီၤအသိးဒီး အဝဲဂဲၤဆၢထၢၣ်ဒီး လဲၤကိးန့ၢ်ဝဲဒၣ်လၢအသကိး, ဒီးလဲၤကိးန့ၢ်ဝဲဒၣ်လၢအသကိးဒီး အသကိးန့ၣ်တဲဘၣ်အီၤ တၢ်တဒုပကွၢ်ကီန့ၣ် မုာ်မးလီၤ. မ့ၢ်အမၤဝဲဒ်လဲၣ်န့ၣ် မ့ၢ်အမၤဝဲဒ်လဲၣ် မၤတၢ်တဒုန့ၣ် ယစံးဘၣ်တဲဘၣ်သုတသ့ဘၣ်. ဒီးသုမ့ၢ်လဲၤကွၢ်ဒၣ်လၢသုမဲာ်, သုကလဲၤကွၢ်ဒၣ်လၢသုနီၢ်ကစၢ်လၢသုမဲာ်န့ၣ်လီၤ. ဒီးဖဲန့ၣ်န့ၣ် ပှၤတနီၤန့ၣ်စံးဝဲဒၣ် ပမ့ၢ်လဲၤကွၢ်ဘၣ်, ပမ့ၢ်လဲၤကွၢ်န့ၣ် အဝဲသ့ၣ်န့ၣ် ဘၣ်ကအဲၣ်ဝဲဧါ. အသကိးတနီၤန့ၣ်သံကွၢ်ဒ်န့ၣ်, ဒီးအသကိးတနီၤန့ၣ်စံးဆၢအီၤလၢ ပမ့ၢ်လဲၤကွၢ်တၢ်တဒုဒ်န့ၣ် အဝဲအဲၣ်ဝဲဂ့ၤမးလီၤ. ဒီးတမ့ၢ်ထဲလၢအဝဲန့ၣ် အအဲၣ်ဝဲဘၣ်, အဲၣ်ဝဲအမဲာ်ညါတကးဘၣ်န့ၣ် ပမ့ၢ်လဲၤတုၤလၢအဂီၤထံးန့ၣ် အဝဲန့ၣ် ကဟ့ၣ်လီၤပှၤလၢနံၣ်သီဆ့သီ, ဒီးကမၢလၢပလဲၤထီၣ်မၤထါ, ဒီးအသကိးတနီၤစံးဆၢဒီး အမၢလၢပလဲၤထီၣ်မၤထါဒီး ပမၤထါတဘၣ်, ဒီးဖဲန့ၣ်အသကိးတနီၤန့ၣ်စံးကဒီးလၢ ပမၤထါတသ့ဘၣ်, ဒီးဖဲန့ၣ်အသကိးန့ၣ်တဲအီၤလၢ မုၣ်ကီၤလံၢ်န့ၣ် အဝဲကဟ့ၣ်နဲၣ်ဒၣ်ပှၤန့ၣ်လီၤ. ဒီးဖဲအဝဲတဲဒၣ်ဒ်န့ၣ်ဒီး ဒီးပှၤတဖၣ်နုၤန့ၣ် အဝဲသံကွၢ်လိာ်အသး, သံကွၢ်လိာ်အသးယၤခီယၤခီဝံၤဒီး အဝဲသ့ၣ်န့ၣ် ကွဲထီၣ်လိာ်အသးဒီး လဲၤဝဲဒၣ်န့ၣ်လီၤ. ဒီးတုၤမ့ၢ်အဝဲသ့ၣ်န့ၣ် လဲၤဝဲတုၤလၢမုၣ်ကီၤလံၢ်အဂီၤထံးဒီး မုၣ်ကီၤလံၢ်န့ၣ် အဝဲထံၣ်ထီၣ်ဝဲဒၣ်ပှၤသ့ၣ်တဖၣ်အံၤအဃိသတးဒီး မုၣ်ကီၤလံၢ်န့ၣ် န့ၢ်ထီၣ်မၤဝဲလီၤ. ဒီးဖဲမုၣ်ကီၤလံၢ်န့ၢ်ထီၣ်ဝဲဒၣ်ဝံၤအလီၢ်ခံဒီး မုၣ်ကီၤလံၢ်စံးဝဲဒၣ် အအံၤနုၤ တၢ်အဝဲအံၤန့ၣ် သုမိၢ်သုပၢ်န့ၣ် အဝဲသ့ၣ်န့ၣ် မၤယုၤသုတမုာ်ဘၣ်. ခီဖျိလၢအမၤယုၤသုတမုာ်ဘၣ်အဃိသတးဒီး ယကမၤယုၤသုလၢအမုာ်, ခဲအံၤန့ၣ် လဲၤထီၣ်မၤထါတက့ၢ်. ဒီးပှၤခရံာ်ဖိအဖိလံၤသ့ၣ်တဖၣ်န့ၣ် အဝဲမၤဒၣ် ပမၤထါတသ့ဘၣ်နီၤ, အဝဲစံးဆၢမုၣ်ကီၤလံၢ်န့ၣ်. ဒီးမုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ်ပှၤသ့ၣ်တဖၣ်အံၤ သုမၤထါတသ့ဘၣ်န့ၣ် အတြၢ်တအိၣ်ဘၣ်. မုၣ်ကီၤလံၢ်စံးဝဲဒၣ် ယကဒုးနဲၣ်သုန့ၣ်လီၤ. ဒီးမုၣ်ကီၤလံၢ်န့ၣ် အဝဲ မုၣ်ကီၤလံၢ်န့ၣ် အဝဲတဲဝဲဒၣ်ပှၤသ့ၣ်တဖၣ်န့ၣ် ဒ်န့ၣ်အဃိသတးဒီး ယကဟ့ၣ်ဒုးနဲၣ်သု, ဒီးနမ့ၢ်ဟ့ၣ်နဲၣ်ယၤဒုး ပှၤမုၣ်ကနီၤဖိသးခွါသ့ၣ်တဖၣ်န့ၣ် အဝဲစံးဆၢဒၣ်မုၣ်ကီၤလံၢ် နမ့ၢ်ဟ့ၣ်နဲၣ်ယၤန့ၣ် ပကလဲၤထီၣ်မၤသၢ. ဒီးဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲဟ့ၣ်လီၤဝဲဒၣ်လၢထါနီၤ, ဟ့ၣ်လီၤဝဲဒၣ်လၢထါလၢအတၢ်မၤထါ, ဒီးတ့ထီၣ်ဝဲဒၣ်အဃၢၤအဃိၣ်, ဒီးမၢဝဲအတၢ်လဲၤထီၣ်မၤထါဒီး ပှၤတဖၣ်န့ၣ် လၢကလဲၤထီၣ်မၤဝဲလံအသိး ပှၤလၢမုၣ်ကီၤလံၢ်အဘူးအတံၢ်သ့ၣ်တဖၣ်လၢအမၤထါသ့ၣ်တဖၣ်န့ၣ် ပှၤလၢအအိၣ်လၢတၢ်ခိတၢ်ဃၢၤမုၣ်ကနီၤဖိသးခွါသ့ၣ်တဖၣ်န့ၣ် ကလဲၤထီၣ်မၤထါတပူၤဃီန့ၣ်လီၤ. ဒီးဖဲန့ၣ်န့ၣ် ပှၤသ့ၣ်တဖၣ်လၢအဝဲသ့ၣ်လဲၤထီၣ်မၤထါန့ၣ် အဝဲစံးလိာ်အသး, ပတိလိပသးအံၤန့ၣ် မုၣ်ကီၤလံၢ်န့ၣ် အဝဲမၤတၢ်အံၤန့ၣ် မုာ်မးပသးန့ၣ်လီၤ. ဒီး အဝဲစံးဝဲဒၣ် ပုၢ်သ့ၣ်ဝဲၢ်သ့ၣ်ဧၢ, ဒီးပှၤတဖၣ်န့ၣ် မုၣ်ကီၤလံၢ်အဘူးအတံၢ်မ့ၢ်သံနုာ်, ဒီးဟူထီၣ်ဝဲအစိာ်မ့ၢ်ဂ့ၤ, ဟူထီၣ်ဝဲဒၣ်အဃံမ့ၢ်ဂ့ၤန့ၣ်, ပှၤသ့ၣ်တဖၣ်လၢအအိၣ်တၢ်လီၢ်အယံၤသ့ၣ်တဖၣ်န့ၣ် အဝဲမ့ၢ်နၢ်ဟူဝဲဒီး အဝဲလဲၤကိးလီၤအသးထဲဒၣ်မုၣ်ကနီၤဖိသးခွါဒီး အဝဲလဲၤအိၣ်ဝဲဒၣ်မုၣ်ကီၤလံၢ်လီၤနီၤ. ဒီးမုၣ်ကီၤလံၢ်ထံၣ်အီၤဒီးမုၣ်ကီၤလံၢ်န့ၣ် တ့ထီၣ်န့ၢ်ဝဲဒၣ်အဃၢအဃိၣ်, မုၣ်ကီၤလံၢ်န့ၣ် မၢဝဲဒၣ်အတၢ်လဲၤထီၣ်မၤထါ, ဒီး ပှၤသ့ၣ်တဖၣ်နုာ်န့ၣ် အဝဲဒၣ်စံးဝဲဒၣ်မုၣ်ကီၤလံၢ်လၢအမၤတၢ်ဒ်အံၤန့ၣ် မုာ်မးန့ၣ်လီၤ. ဒီးမုၣ်ကီၤလံၢ်န့ၣ်စံးအီၤ, မ့ၢ်မုာ်န့ၣ် တိၢ်န့ၢ်ဖံးဃာ်အီၤ, ဒီးပှၤသ့ၣ်တဖၣ်န့ၣ် အဝဲစံးဆၢဝဲဒၣ်မုၣ်ကီၤလံၢ်ဒ်လဲၣ်. ပှၤသ့ၣ်တဖၣ်န့ၣ် အဝဲစံးဆၢဝဲဒၣ်မုၣ်ကီၤလံၢ် အအံၤနုာ် ပကတိၢ်န့ၢ်အီၤလီၤ မုၣ်ကီၤလံၢ်ဧၢ. ဒီးဖဲန့ၣ်န့ၣ် ပှၤသ့ၣ်တဖၣ်နုာ်န့ၣ် အဝဲသ့ၣ်န့ၣ်အိၣ်ဝဲဒၣ်ယံာ်ထီၣ်ယံာ်ထီၣ်ဒီး အမိၢ်အပၢ်န့ၣ်သံဝဲဒၣ်လၢာ်လီၤနီၤ. အမိၢ်အပၢ်သံဝဲဒၣ်လၢာ်အဃိသတးဒီး အမိၢ်အပၢ်လၢအဘါယွၤနုာ်န့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် တကွၢ်လိဝဲလၢၤဝဲဒၣ် အမိၢ်အပၢ်အလုၢ်အလၢ်လၢၤဘၣ်. မ့မ့ၢ်တခီန့ၣ် အဝဲကွၢ်လိက့ၤဝဲဒၣ်မုၣ်ကီၤလံၢ်အလုၢ်အလၢ်, ဒီးမ့ၢ်သံနုာ်န့ၣ် မၢအၢ မၤဝဲသ့, ဒီးလဲၤကိးန့ၢ်ဝဲဒၣ်မုၣ်ကီၤလံၢ်, ဒီးမုၣ်ကီၤလံၢ်န့ၣ် ဟဲဟ့ၣ်နဲၣ်အီၤ, ဒီးမုၣ်ကီၤလံၢ်န့ၣ်စံးဘၣ် အအံၤန့ၣ် ယကဟ့ၣ်နဲၣ်သု ဒီးတိၢ်န့ၢ်အီၤ, ဒီးမုၣ်ကီၤလံၢ်န့ၣ် ဟ့ၣ်နဲၣ်က့ၤ မုၣ်ကီၤလံၢ်န့ၣ်စံးဘၣ်အီၤ, ယဟ့ၣ်နဲၣ်သုဝံၤဒီး သုဘၣ်ဟ့ၣ်နဲၣ်က့ၤစ့ၢ်ကီး သုဖိသုလံၤသ့ၣ်တဖၣ်, အအံၤနုာ်န့ၣ် ယကလဲၤဟ့ၣ်နဲၣ်သုလၢပှၤကညီကိးကလုာ် ပှၤကညီကိးဂၤဒဲးအအိၣ်ဝံၤဒီး ယကပၢဘၢအီၤလီၤ. ဒီးဖဲန့ၣ်န့ၣ် ကယဲၢ်မ့ၢ်ယဟ့ၣ်နဲၣ်သုန့ၣ် တိၢ်န့ၢ်အီၤတက့ၢ်. ဒီးပှၤကညီတကလုာ်အံၤန့ၣ် အဝဲသ့ၣ်န့ၣ် တိၢ်န့ၢ်ဝဲဒၣ်မုၣ်ကီၤလံၢ်အကလုၢ် လၢဘၣ်ဃးဒီးပှၤမ့ၢ်သံန့ၣ် အဝဲဟူထီၣ်ဝဲအစိာ်မၤလုၢ်အုၣ်ထါ ဒီးကိးဝဲဒၣ်ပှၤလၢအအိၣ်လၢအယံၤသ့ၣ်တဖၣ် လၢကဟဲမၤလုၢ်အုၣ်ထါ, ဒီးဖဲန့ၣ်န့ၣ် ပှၤသ့ၣ်တဖၣ်န့ၣ် အဝဲတိၢ်န့ၢ်ဝဲဒၣ်မုၣ်ကီၤလံၢ်အကလုၢ်ကထါဒ်မုၣ်ကီၤလံၢ်စံးဘၣ်အီၤအသိးအဃိသတးန့ၣ် အဝဲဟ့ၣ်နဲၣ်က့ၤဝဲဒၣ်အဖိအလံၤ လီၤစၢၤလီၤသွဲၣ်ဝဲဒၣ်တစိၤဘၣ်တစိၤ တုၤလီၤလၢခဲကနံၣ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤကညီအတၢ်စံၣ်စိၤတဲစိၤလၢအဘၣ်ဃးဒီးစီၤအၤလးကွဲးတ့ၢ်ဝဲ လၢအမ့ၢ်လၢထံလၢသီန့ၣ် ဘၣ်ဃးဒီးတၢ်ဟူထီၣ်ဝဲဒၣ်ပှၤသံအစိာ်န့ၣ် မုၣ်ကီၤလံၢ်န့ၣ် အဝဲစံးဘၣ်ဝဲဒၣ်ပှၤကူပှၤကညီန့ၣ် မၤယုၢ်အီၤဒ်အံၤ ဘၣ်မၤဒ်အံၤ ဘၣ်မၤဟူထီၣ်ပှၤသံဒ်အံၤ ဒီးဘၣ်မၤထါဒ်လဲၣ် ဘၣ်ဟူထီၣ်ဝဲဒၣ်နံၣ်သိးဆ့သီ ဒီးဒ်မုၣ်ကီၤလံၢ်စံးတ့ၢ်ဝဲဒၣ်အသိး မုၣ်ကီၤလံၢ်မၤတ့ၢ်ဝဲဒၣ်အသိးဒီး ပှၤကညီလၢပျၢၤသ့ၣ်တဖၣ်မၤဝဲဒၣ်လီၤစိၤဝဲဒၣ်စိၤတစိၤဒီးတုၤလီၤလၢပစိၤဆၢကတီၢ်ခဲအံၤန့ၣ် ပဝဲဒၣ်မိၢ်ပၢ်လၢအမ့ၢ်ဝဲဒၣ်မိၢ်လုၢ်ပၢ်လၢ်သ့ၣ်တဖၣ်န့ၣ် ပမၤဒံးဒၣ်တၢ်သ့ၣ်တဖၣ်အံၤန့ၣ်လီၤ. ဒီးဒ်စီၤအၤလးကွဲးတ့ၢ်ဝဲအသိးဒီး ယတဲတ့ၢ်ဒၣ်ဒ်စီၤအၤလးကွဲးတ့ၢ်ဝဲအသိးလီၤ. ပှၤအါဒံအါဂၤကဖးဘၣ်လံ. တမ့ၢ်လၢယတဲဆါလိာ်သးဘၣ်ဃးလၢ တၢ်ဘူၣ်တၢ်ဘါလုၢ်လၢ်ထူသနူလၢ လၢပျၢၤလၢကစၢၢ်လၢပှၤစိာ်ခီတုၤလီၤလၢစိၤဆၢကတီၢ်ခဲအံၤဘၣ်. မ့ၢ်ဒၣ်ပှၤကညီအတၢ်စံၣ်စိၤတဲစိၤလၢစီၤအၤလးကွဲးတ့ၢ်ဝဲအဃိသတးဒီး ယဲစ့ၢ်ကီးန့ၣ် ယဟဲဖးဒီးဒုးနၢ်ဟူက့ၤ ယမူသကိးလၢခံတစိၤ ဒ်သိးကသ့ၣ်ညါက့ၤပှၤကညီအတၢ်စံၣ်စိၤတဲစိၤ လၢအဘၣ်ဃးဒီးတၢ်ဟူထီၣ်ဝဲဒၣ် ပှၤသံအစိာ်န့ၣ် ဟဲကဲထီၣ်ဝဲဒၣ်အခီၣ်ထံးခီၣ်ဘိဒ်လဲၣ်န့ၣ်လီၤ. ဒီးဖဲဖဲန့ၣ် ပမ့ၢ်နၢ်ဟူဘၣ်မ့ၢ်ဂ့ၤ ပမ့ၢ်ဖးဘၣ်လၢစီၤအၤလးတၢ်ကွဲးန့ၣ် တၢ်ဟူထီၣ်ဝဲဒၣ်ပှၤသံအစိာ်န့ၣ် ဟဲကဲထီၣ်အသးအခီၣ်ထံးခီၣ်ဘိန့ၣ် ပသ့ၣ်ညါဘၣ်န့ၣ်လီၤ. ဒီးလၢခံကတၢၢ်န့ၣ် မ်တတံၤတတီကစၢ်ကဆိၣ်ဂ့ၤဘၣ်ယပှၤကလုာ်ကညီဖိ ကိးဒံနီၢ်ဂၤဒဲးန့ၣ်တက့ၢ်.